ပှၤတၢ်တနံၤညါဒီးတၢ်ကိၢ်ဂ့ၤမး ပုၢ်ဝဲၢ်ဖိမုၢ်ဂၢ်ဖါတံၢ်နီၤ, ကိၢ်ဖးန့ၣ် သူမှဲကျိလီၤဆံးအီၤတဆံးဘၣ်နီၤ, ပကလဲၤဟးလၢကညီကီၢ်နီၤ, ဝတၢ်ကိၢ်အီ ဝဲဖိနီၤ, ပကလဲၤဟးအီၣ်ဝံၣ်မ့ၤလၢယမုၢ်ဂၤအိၣ်နီၤ, ပှၤတၢ်ခံလၢပှၤမုၣ်ပှၢ်ခံဂၤလီၤ, ဝဲဒီးဖိခွါ ဖိခွါဟဲတမုာ်ဒီးနီၤ, ပှၤတၢ်ကၢၣ်တၢ်, နဒိၣ်ထီၣ်လီၤကၢၣ်ထီၣ်လံ. ပှၤကစၢၢ်ဖးသူဒီး တၢ်ဃံလၤဂ့ၤမး, ကစၢၢ်ဖးသူဒီး နကွၢ်ကၠိဒီးဖျါသူသူလီၤနီၤ. လၢကီၢ်သူလ့ၤဒုးယဲယဲလီၤနီၤ. လၢစကဲးကးခိၣ် နဒိးဘၣ်လၢမုၣ်ကနီၤခါလံက့နီၤ, အဘ့ၣ် အဘ့ၣ်ကူတအိၣ်လၢၤဘၣ်, လံလံဂ့ၤယဲနီၤ, စကဲးကးခိၣ်ယဲ, နဟီၣ်တိၢ်နီၤ, ဟီၣ်တိၢ်ဧါ. ဒီးလံလၢဂၤလၢ မုၣ်ကနီၤခါဒ်ဟီၣ်တိၢ်ဒီး ကွၢ်တၢ်ဘ့ၣ်ညါဒီး ဖိခွါန့ၢ် 7 နံၣ်ဘျဲၣ်လီၤဒီး အဝဲဘ့ၣ်ကူလီၤမၢ်လၢာ်လၢက့လီၤ. ယဲကၠီၤစုဝဲ ယဲကၠီၤစု, စကဲးယဲကၠီၤစုနီၤ. တီဘီၣ်တီကွဲၤမတံၤ လၢညါဖိနီၢ်ဆံးခါဖးန့ၣ်လီၤ. တၢ်နံၤယဲ မူခိၣ်ကစီၣ်ဂ့ၤမး, တၢ်ကူအီၣ်ပၠး တၢ်ကူအီၣ်, ဟးလၢကွၢ်ဖိဒီးတၢ်ကူအီၣ် ပုၢ်ဖိဝဲၢ်ဖိ. တၢ်ကူအီၣ်မ့ၢ်ဘျါလီၤမး ကပူၤဒီးလၢကွၢ်ဖိ ပုၢ်ဖိဝဲၢ်ဖိနီၤ, ဒီးပကလဲၤအီၣ်ဝံၣ်မ့ၤလၢယမုၢ်ဂၤဒဲး, အကွၢ်တကိးနီၤ. ပုၢ်ဝဲၢ်ဖိနီၤ, အဝဲဒၣ်ပဟဲတုၤလၢမုၢ်ဂၤဒဲးလံ, ဟဲတုၤလၢစံပျီဃၢၤလီၤလံနီၤ, ပလဲၤလၢမုၢ်ဂၤဒဲးနီၤ, လဲၤဘၣ်တကိးနီၤ. မိၢ်ကွ့လီၤ, မိၢ်ကွ့နၤ. ပှၤပုၢ်ဖိဝဲၢ်ဖိနီၤ, လၢခံစဲးကြီဒီး နဃုအီၣ်ညီကၣ်က့လီၤ. နမ့ၢ်သိးလၢညါထိၣ်ညါဒီး ဟးဃုအီၣ်ဒီးကီကဲး, တၢ်ဘၣ်တမုာ်အီၣ်ယဲဒီးအီၣ်စဲးယၤ ကပီၤလီၤသးက့ယၤသ့ၣ်. တၢ်ကျဲၤကျိၤပာ်မး, ပာ်, ခံရူၢ် ခံရူၢ်, တနံၤညါခံရူၢ်နီၤ, တရူၢ်ကးလီၤခံရူၢ်, ညါကိၣ်, ညါကိၣ်, ညါခါ ခိၣ်ရၢ တကဲထီၣ်တဘျီဃီလီၤ, မ့ၢ်ဖီထီၣ်ခါဒုးကဲထီၣ်တဘျီဃီ, အီညါယ့အီၣ်တဆီညါ, ယဲဘျဲ, ဘျဲဝဲဒီး ကျးဒၣ် တၢ်တပူၤညါဒီး, ဒီးပယဲတလၢဒီး ပှၤယဲလီၤတယဲဒီး, အိၣ်ဒံးဘၣ်ဒံးခံယဲဒီး ထီၣ်ဝဲဒီး လၢတဲဘၣ် အဝဲကးကးကနံၣ် ဘၣ်ချီဝဲ, အဝဲ ဆီထီၣ်, နပၢၢ်တတုၤလၢၤ, ကွၢ်ကၢ်လၢကၠီဒီး ကၠီတၢ်ကမၤတဂၤဒီး, ဘုးလီၤလၢပာ်လီၤလၢဖီတတုၤလၢၤဘျီ, မ့ၢ်ပျၢ်လီၤဝဲကံဒီး, တံၤတကံယါလဲၣ်န့ၣ်, မၤလၢခံဘိန့ၣ်ဒီး, ဆီတဘ့ၣ်လီၤ, အူဟးဒုးအီၣ်ခီလီယၤလီၤဝဲ, အဝဲ, အကစၢ်နီၢ်ညါပှၢ်ဒ်အဝဲအီၣ်ဝဲ, မဲာ်ကသံး, မဲာ်ကသံး မဲာ်ဆါ ဝဲဖါတံၢ်အီၣ်ညၣ်ကိၢ်ယဲၢ်လံ. ဝဲကၠီကါ, နတဲ မဲာ်တချဲးအစု 1 ကံလိ, အကလီၢ် 30, အဝဲမဲာ်တချဲးအစု 1 ကံလိ အကလီၢ် 30 ဒီး 1 ကံလိဒီး နဘၣ်ဟးဃုယဲၢ်အဘ့ၣ်ပှဲၤကထိပှဲၤကလးလဲၣ်နီၤ. ဒိဝဲ ဒိဝဲ. အဝဲတၢ်ထံၣ် မ့ၢ်ပှၤတဂၤဒုး ဘိးသံးအါန့ၣ် ပှၤကၢ်ကလၢလီၤ ယဲပှၤအီၣ်ဒၣ်ဘၣ်, ဘိးသံးအါန့ၣ်နၤန့ၣ်, ပှၤကၢ်အီၣ်ဘၣ်နီၢ်ခွဲးန့ၣ်ဘၣ်, အဝဲဘၣ်တဲလဲၣ် သံးအိၣ်ဒီးကိးယဲၢ်န့ၣ်, သံး, ဘၣ်သးအီၣ်ဒီး ဘိးလီၤတတးဒီး, နီၤ, သံးယၤ သံးကစၢၢ် သံးကစၢၢ် သံးဘုသံးကိၣ်မံၣ်, ဝံၤဧါဖါတံၢ်, ဝံၤဧါ, မဲကိနီၤ, သံးကစၢၢ်သံးကိၣ်မံၣ်နီၤ, ကွၢ်လၢအဝံၤဟီနီၤ, တဲဒီး ပူၤလဲၤကၠိတဲဝဲတဂ့ၤ, ပူၤလဲၤကၠိတဲဝဲဒၣ် ဟဲလၢမဲာ်ကဲပျီလိၣ်ပှ့ၤဝဲဒီးမ့ၢ်ဘၣ်နီၤ, ဘၣ်ပှ့ၤဝဲယံၤ, နမ့ၢ်ကီလီၤလၢ ပှၤကစၢ်မ့ၢ်လီၤကစဲးလံ, မ့ၢ်လီၤကစဲးညါဒီးဝဲ, တၢ်သံလီၤမးဒီး, ပူၤလဲၤကၠိပၢဝဲဒၣ်ထံခွဲးယဲန့ၣ်တဘ့ၣ်, ဘဲကျိးမုၢ် မ့မ့ၢ်ကိးလၢဒ်ဒီး တလိၣ်တလိၣ်ဘၣ်, ပှၤထီၣ်ဝဲအမၤဟးဂီၤကမီၤ, အဝဲ, အထီၣ်ကီလၢသ့ၣ်ခံအီၤ, အထီၣ်လူၤဒီးကၠိခိၣ်န့ၣ်, အီၣ်ဝံၤ, ယသးမုၢ်လၢန့ၣ် အီၣ်ကွၢ်, ယတဲနၤဖးပှၤတၢ်န့ၣ်ပှၤတကျိးဘၣ်ဃီ, အဝဲတဲလၢတကျိးဘၣ်, ဘၣ်ကး, ဘၣ်လီၤ, တဲဆၢတမုာ် အီၤ, ယမီၢ်လီၤနၤဝဲသ့ၣ်ယတဲဘၣ်ဒီး, ပပဝဲဖိနီၤ ဝဲဒီးပဃိဆီဒီးဝံၤလံ, ကဲပဃိဆီဝဲလဲၣ်, ထဲဆီကၠိဝံၤလံနီၤ ပကဃိလီၤနီၤ, ဃိလီၤဒီးပကဖီ, ဖီလၢဆိကမိၣ်ဝံၤလီၤနီၤ, ကမိၣ်တဲနကဖီယၤလဲၣ်, ဘၣ်သးအီၣ်လၢခုၣ်ဘိ, ဘၣ်သးခုၣ်ဘိဒီး နဘၣ်လဲၤဃုအီၣ်ဝဲခုၣ်ဘိန့ၣ်, ခုၣ်ထံဘိန့ၣ်, တဲဘၣ် ဘၣ်လဲၤဃုအီၣ်ဝဲန့ၣ်, ဘၣ်လဲၤဃုအီၣ်ဖးယံၤဧါ, တဲဘၣ်, ခုၣ်ဘိဒီး မၤလၢကျါဝဲလၢခုၣ်ယၤ, ဝဲဒၣ်ပဆိကမိၣ်ဒၣ်ဒ်ယခီၣ်န့ၣ် ချံတံၤလီၤ, ယခီၣ်ချံလွဲၢ်လီၤယၤအံၤ, အဝဲသူဘၣ်ချ့ဒီး, ဃိလီၤဃိလီၤဝဲ ကၠီပှၢ်ဒီး မၤမၤသံဝံၤမဲာ်တဲးကျဲၤဘ့ၣ်န့ၣ်ဒီး, အဝဲကွၢ်ကၠူလီၤကဲဆၢလၢမဲာ်တထံၣ်ဘၣ်ဟီ, ယတထံၣ်ခိၣ်ဒိၣ်ခါ, တဲဝဲသးပှၢ်, ပှၤပထံၣ်တၢ်ဝဲ အိၣ်ပှဲၤလီၤခီညါ, ညါယဲၢ်, နယဲလၢ 4 ကံလိ 5 ကံလိ 6 ကံလိလီၤ နဘၣ်ယဲဃဲၤဃဲၤယဲၢ်, မၤသးမ့မ့ၢ်, အမ့ၢ်ဘၣ်အဝဲ, ကံလိဒီးအီၣ်ဘျဲဘၣ်, တၢ်နဘၣ်မၤအါဂၤယဲၢ်, ခုဧါ, အဝဲနဘၣ်ဖီၣ်တၢ်နၢမူနီၤ, ယဲၢ်တနီၤ, အဝဲနဖီၣ်ကူလီၤတနီၤ, တၢ်မၤဘၣ်ယဲၢ်ဒၣ်, ဘၣ်ယဲၢ်ဒီးတဘျုးလါန့ၣ်, ဘၣ်မၤယဲၢ်န့ၣ်, လဲၤမၤက့ၤထံချီပၢၤမူကီၢ်ဖျၢၣ်လီၤ, ထံချီပၢၤ ဘၣ်ဘှီကိးမံၤလီၤ, မ့မ့ၢ်တဂၤလၢနယဲၢ်ဝံၤနီၤ အဝံၤလၢၤဘၣ်, အဝံၤလၢၤဘၣ်, တလိၣ်လိၣ်နဘၣ်ဘှီ လၢဝဲတၢ်ဝဲကသးဘၣ်နမံၤမူန့ၣ်, ပီဒၣ်ဒ်, မ့ၢ်လၢယဲၢ်လၢပှၤအါဂၤဃီဒီး ယဲၢ်တဂၤဒီး နမၤကိးမံၤဒဲး, နီၣ်ဝံၤလၢၤဘၣ်, ကနၣ်လၢညါ, လၢညါယဖီဆူၣ်ခံဒု ယဃိတဂၤ ယဒီၣ်တဂၤ ယဖီတဂၤ, မံၤလီၤယီတဝံၤလၢၤဒီး, အဝဲန့ၣ်ယတဲ, မ့ၢ်နတဲဒီး, အဝဲ နမ့ၢ်လဲၤ, နမ့ၢ်လဲၤနဘၣ်လဲၤခံဂၤ, ဘၣ်လဲၤခံဂၤဒီး, ဘၣ်လဲၤခံဂၤ, အဝဲဘၣ်လဲၤဘှီဘှီလီၤယၤ, အဝဲတယွၤ အဝဲမ့ၢ်က့ၤလၢ အပာ်ထူၣ်ဒုန့ၣ်, စှၤဘၣ်, အဝဲဘ့ၣ်, တဆံတဆံဘျဲၣ်ဝဲ, အဝဲလဲၤဂၤန့ၣ်, မ့ၢ်ဘၣ်ခးဝဲခုထံၣ်ထံၣ်ယဲၢ် လဲၤဆါ, တၢ်ဘ့ၣ်န့ၣ်နီၣ်တၢၤဟါ, ပှၤဆီဘ့ၣ်, ပှၤကြ့ၢ်တဘ့ၣ်ယဲၢ်, ဖုကးချ့ နလိၣ်တဲဘၣ်, အဝဲ, တၢ်ခါအံၤလၢညါန့ၣ် တမံၤခါအံၤမံၤ, ခါအံၤ နဘၣ်အီၣ်က့ၤပူၤကဲပူၤကဲလီၤ, တဲနၤနအီၣ်အါလၢ ပှၤဝဲ, ပကတိၢ်လီၤမိၢ်ကသူမိၢ်ကသၣ်လီၤ, ဒီးတၢ်ပှ့ၤန့ၣ်ဘျီခံဘျီလံ ဒီးပၢ်ကီၢ်လဲၣ်ပူၤဒီး တပာ်တၢ်ဖိကါ, တၢ်ခါန့ၣ် အဝဲကဲဒ်သိးကၢ်သိးနတဲန့ၣ် တၢ်အဝဲတၢ်ဘၣ်န့ၣ် အဝဲနမၤ အီၣ်လၢကကးကန့ၢ်လဲၣ်, နလိၣ်ကိးဘၣ်န့ၣ် ပှၤတမံၤတမ့ၢ် အဝဲ လၢ ခီဒီး နဖီခဲကိး ကဲဒ်န့ၣ်လဲၣ်, တဖီဒ် ညၣ်န့ၣ်ချ့လဲၣ်, ချ့ဝဲ, တၢ်ကနၣ်ဘၣ်ဒ့ၣ်ကလၤညၣ်ကဘှဲ, ပှၤသးပှၢ်တဲပှၤကန့ၣ် ဘၣ်ဒိဆါလၢ ကၠီကွၢ်တီၢ်သံမတဲာ်ကျဲၤတဘ့ၣ်, မတဲာ်ကျဲၤဝဲတၢ်, အတီၢ်သံယၤန့ၣ်ဖဲဘၣ်လဲၣ်, လၢယတဲနၤတၢ်အိၣ်ဘှံး, အဃိမး ဖိမုၣ်ကကွၢ်တၢ်မ့ၢ်ကမုာ်မ့ၢ်ကမုာ်, ကဘၣ်ကွၢ်မ့ၢ်ကမုာ်မ့ၢ်ကမုာ်နီၤ, ဝဲဒၣ် မ့ၢ်ဃုမၢတၢ် ဝံကၢ်ကွၢ်ဂ့ၤဒီး, ကၢ်ကွၢ်ဂ့ၤအမ့ၢ်, တၢ် တၢ်လၢ ပှၤသးဝးတဲဝဲ, ပှၤဒီမါဝၤတၢ်ဂ့ၢ်ညီ, ပှၤတလိၣ်စ့န့ၢ်နၤဘၣ်, ပှၤတဲ, ပှၤတဲ နလဲၤအိၣ်ဃူပှၤမါခဲကီးပှၤဝၤ, ပှၤမါက့ၤအိၣ်ဃူဒီးပှၤဝၤသ့ၣ်ထွံၣ်သံဝဲန့ၣ်, နမုၢ်ဂၤအံၤမး, တၢ်ဂီၤတၢ်ဂီၤယၤမး နတၢ်အိၣ်ဖျ့ဒီး ပှၤတဖျ့နီတဂၤဘၣ်, တၢ်လၢညါခါဘၣ်သးလိာ်သးဒီး, လိာ်ဝဲန့ၣ်လိာ်သးတယၢၤဒီး န့ၣ်လၢဃိကၠီန့ၣ်, အန့ၣ်တၢ်ကဲဘၣ်နီတမံၤ ဘၣ်, ဘၣ်နီတမံၤဘၣ်, နလၢပှၤဒိၣ်ဝၤကွၢ်ကွၢ်န့ၣ်, တဲဝဲရၣ်ပတဲဒၣ်အံၤန့ၣ် ဘၣ်တဲဘၣ်, ဘၣ်တဲဘၣ်, တဟးဂီၤနီတဘျီဘၣ်, ပှၢ်ဝဲဒၣ်လၢညါခါ, ပဒိၣ်ထီၣ်တမုၣ်နီၤဖိသၣ်ခွါ ပှၢ်ပတဲလံလံဘၣ် လၢလံဘၣ်, ပှၢ်ဟဲရၤက့ၤရၤ, လၢထံဖိခံဂၤမးမ့ၢ်, ထံဖိခံဂၤလၢမဲာ်လးအါလၢ, ဃ့ထီၣ်ဒိၣ်လၢကၠိခ့ခိၣ်ရၤ, မ့ၢ်ယတဲယၤန့ၣ်မး တသ့ၣ်ညါကၠီၤက့ခိၣ် ဘှံးထီၣ်တအိၣ်ဘၣ်, ပှၤဒဲးကျါန့ၣ် ပှၤကွၢ်တၢ်ခါအံၤ တမ့ၢ်အသ့ၣ်ညါဝဲဘၣ်, တနံၣ်ကဲဒီးယဝဲ ဒီးပကဃ့ပျဲလၢဃီလီၤ. ပှၤမ့ၢ်နီၣ်ဘၣ်ဟဲကၠီၤဝဲနီၣ်ဘၣ်တပိၢ်လၢဟံၣ်ဒီး, နီၣ်ပိၢ်ဘ့ၣ်အိၣ်လံ အိၣ်ဝဲဒၣ်, ဟဲလဲၣ်, ဘၣ်ယၤကအိၣ်တပျ့ၤပျ့ၤ, ဘၣ်ယၤကအိၣ်တပျ့ၤပျ့ၤဒီး ပှၤလီၤတိၢ်လံညါ ဆိယကသူၣ်လီၤကဒါက့ၤ, နီၣ်တပိၢ်လၢဟံၣ်အိၣ်ရၣ်နီၣ်, အန့ၣ်အိၣ်ဒံး, အမ့ၢ်တ အဝဲတကျီခိၣ်ဝဲ တၢ်မုၢ်ကးဝဲလၢခိၣ်ဃီ, တၢ်အံၤအီၤ ဖိကဲဒီး တၢ်ဘူၣ်တၢ်ဘါတၢ်တိၢ်တၢ်လီၤ မုၢ်ဘါ ယစံးဝဲဟဲလံအီၣ်ဒီး အီၣ်တကိးအီၣ်တကိး အိၣ်လံအီၣ်တကိးလံ အအိၣ်မးတၢ်တိၢ်ဝါနၤခိၣ်, ဒီးကဆိဒီးတထံလၢဖးန့ၣ်လီၤ ဖိဖိနီၤ, တခါဒီး ဝဲအါလဲၣ်, ပှၤဆၢတိၢ်ထံလီၤလံလၢ ဘၣ်ဃ့နီတပျၢ်နီၤ, ဆီတဘ့ၣ်ဒီးဘၣ်ဃ့နၤ ယကွၢ်လၢအဖံးအညၣ်ဒီး, ဒီးအဝဲအမျိုးပှ့ၤ, ဆီတဘ့ၣ် အတဃၢလၢဒူၣ်ဒူၣ်ဘၣ် မ့ၢ်မဟါဒုး, မ့ၢ်မဟါဒုး, တကံလိဘျဲၣ်, တကံလိမ့ၢ်တအိၣ်ဘၣ်ဘူးထီၣ်မး, တကံလိဘျဲၣ်, တကံလိဘျဲၣ်အိၣ်ယၤမ့ၢ်, လဲၤမဟါမုၢ်ဆါယံၤ တၢ်ဆၢထီၣ်ဘၣ်န့ၣ်ဒီး တြၢ်ဖးဒိၣ်ယၤ, တြၢ်ဖးဒိၣ်, တၢ်ယကၠီကီးမးတယုၢ်ဒုးဒီး, ယအိၣ်ကိး, ဟ့ၣ်ဝဲဆါဘၣ် လီၤတဲဘၣ် ဟ့ၣ်ဝဲဆါ, အဆါန့ၣ်ဟ့ၣ်ဝဲ, ယကိးမုၢ်ဆ့ၣ်ခါအံၤ, တၢ်ဝဲအီၣ်ဝဲဒၣ်, မ့ၢ်တဟ့ၣ်ဒီးထံဘ့ၣ်ယၤယၤ, မဟါမုၢ်ဆါ တၢ်ဝဲလူၤဝဲဘ့ၣ်လဲၣ်, နတဃုအီၣ်ဒီးတၢ်နမူလီၤလံ တၢ်မၤယၤလဲၣ်, တိၢ်ဝဲလၢဆီညၣ်, တိၢ်ဝဲလၢဆီညၣ်နီၤ, မၤလၢဆီညၣ်တိၢ်တပျၢ်နီၤ, အလၢပှၢ်ပူၤပူၤလၢ လံၣ်တိၢ်ညၣ် လံၣ်တိၢ်ယုၢ်တိၢ်ဒီး ခိၣ်တိၢ်, လၢ အဝဲစ့ခိၣ်စ့ဃၢၤ ကဒီးဘၣ်မၤလၢဆီညၣ်တိၢ်တပျၢ် ဆီညၣ်ကလးလီၤန့ၣ်လီၤဝဲ, တၢ်လၢန့ၣ် နကၢ်လီၤဝံၤလဲၣ်, ကၢ်ဝံၤလဲၣ် တၢ်မၤလၢအဝဲဒ် လၢအခိၣ်တၢ်ဃံလၢ အမ့ၢ်ဘၣ်လၢအဝဲ ပတဲဒီးဒီးအဝဲအံၤ တၢ်ဂၤအံၤ အဝဲ တမ့ၢ်လၢတဲဟး တလိၣ်ဒီး တဲဒၣ်တၢ်ကၠီတပဲပျိဆိကမိၣ်, ပှၤကိးလၢခးခံမိၣ်, ယနအိၣ် ဟ့ၣ်ဒံး နကဲ နဟံၣ်ဒီဖျၢၣ်ဃီဒီဖိဒီး ပှၤမ့ၢ်ဘူၣ်ဝဲဒီးနဘူၣ်ဝံၤလီၤ ယတဲ ဘၣ်နီတမံၤဘၣ် ယတဲ အလိၣ်ဘၣ် တၢ်ခါန့ၣ် အဝဲလၢပှၤဖိ အမ့ၢ်ဘၣ် အဝဲကဲပှၤဖိသၣ်န့ၣ် ခီဒီးမၤန့ၢ်အီၤမ့ၢ်ဂီၤက့ၤန့ၣ် ကဲ မ့ၢ်လၢပှၤမုၣ်ပှၢ်ဒီးမၤဒီးလၢ မုၢ်ထူပံၤ မုၢ်ထူပံၤန့ၣ် လီၤလီၤလီၤ တဲနၤတကဲ ကီခံဂၤ နဲလံဧါ နဲလံ ပှၤကိးခးဘ့ၣ်လၢအဝဲ တကျၢၤတံၢ်လီၤလံ ပတဲဒိၣ်တၢ်ယဲနၤ ပတဲထီၣ်ဒီး တၢ်န့ၣ်အဝဲတကျိၤတကျိၤန့ၣ် အိၣ်တီတီန့ၣ် အမ့ၢ်ဘၣ် ယမ့ၢ်တဲနၤ ယမ့ၢ်တဲလီၤယန့ၣ် တၢ်လီၤစၢၣ်န့ၣ်မး အကၢညီလဲၣ်မး လီၤစၢၤလီၤတိၤယမး ဘၣ်တပူၤမးလၢပဝဲဒၣ်မ့ၢ်လၢ အလါန့ၣ်နကလါကိးဂၤငၢၢ် အဘၣ်ဃးဘၣ်တၢ်ခါန့ၣ် တဲနၤ တဲန့ၣ် လီၤစၢၣ်ညါကန့ၣ် အဘၣ်မတၤဒုလဲၣ်န့ၣ် တၢ်တဝံၤဒီး အမၤလၢတၢ်ဟီၣ်စၢ်တၢ်ဟီၣ်ဒဲးတၢ်လီၤတူာ်တၢ်လီၤဆ့ယါန့ၣ် တန့ၢ်နီၢ်ခွဲးမၤယါလီၤ. က့ၤဝံၤဒၣ်ဝဲတဲနၤ ဝဲဒၣ်ဒီး ကီၢ်ပယီၤတဂၤဒီး ပမိၢ်ပၢ်ဂၤမ့ၢ်အီၣ်ဘၣ်ဘီဝါ မုၢ်တိၢ်လၢကနၤ ဆီညၣ်ပၢ်ယၤအံၤ, ဆီညၣ်ပၢ်ဝဲဒၣ်အံၤ တိၢ်လီၤမုၢ်သၣ်ဖီလၢနညၣ်ဟီ, ဒီးလၢပူၤလၢမုၢ်န့ၣ် မၤတၢ်သ့တၢ်ဒီး, အီၣ်ဘၣ်တၢ်ခီၣ်ထီၣ်က့ၤ, တဝၢ, တဝၢ, ဖီလၢညၣ်ဟီ, တပၢ, တပၢ, တပၢ. ဘျၢလီၤလီၤ ဘျၢလီၤလီၤ. ဝဲဒီး ကသူလၢကစၢၢ်ခိၣ်တကးလီၤ, ကသူလၢကစၢၢ်ခိၣ်တကးလီၤဝဲ, ဆီညၣ်ဟ့လ့ကွဲး ဆီညၣ်ဟ့လ့ကွဲးဝဲနီၤ. ဝဲ လဲၤဒိးယၤ, ဝဲဒံ, တကစူၤအီၤ, အီၣ်ဝဲလဲၣ်. တဖဲညါ, မုၢ်ဒဲးလၢတၢ်အါထီၣ်လဲၣ်. ဝဲဒၣ်, တ့ကြၢးနၤ, လီၤတ့ကြၢးနၤ. ပှၤဖီလၢဝံၤဒီး တမ့ၢ်လၢပှၤဖီလၢ သ့ၣ်ညါဘၣ်, မ့ၢ်တဝံၤဘၣ်နာ်က့သ့ၣ်ဒီး ယကနၣ်က့ၤကီးဒီး ကဘၣ်က့ၤနီၣ်ဂီၤတဖိးသံလီၤ. ဘီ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 , ဘၣ်က့ၤနီၣ်ဂီၤတဖိးသံလီၤ. လဲၤထံနမီတူၢ်ဘ့ၣ်, ဝဲ, ဖုကဟံ, အီၣ်ဘ့ၣ်အီၤ, ကဲဒၣ်, တၢ်ဖီဝဲဘျီ, မၤတလဲ, ဖီဘျီအိၣ်ဝဲလၢဆီခိၣ်န့ၣ် တအိၣ်ဝဲ, ဝံၤဝဲ, ဝံၤဝဲဒ်ဝဲလဲၣ်, ကမိၢ် ကမိၢ်, ကဲဂီၤ, ဘီ, ကထါလၢလဲၣ်, မုၢ်, တထံၣ်ကထီကထါလၢလဲၣ်ဒီး ထီအိၣ်ဘၣ်ဆိကဘၣ်အီၣ်ဃီ, ဝဲ, နမၤလၢကံဒူၣ်ပာ်ဘျီ, ကထီလၢတၢ်ဖီလာ်, ဒူၣ်ခ့သၣ်ဘီဘီဖဲလဲၣ်အီၣ်နၤသ့ နဟ့ၣ်ဒီးလၢယၤ, ယကအီၣ်ဘံၣ်စဲး, မုဆိဒီးဝဲဒၣ်, ဒီးမုဆိဒီး, မုဆိဒီး, မုဆိဖီၣ်ထီၣ်ဆီဘ့ၣ် အဝဲဒၣ်ဘၣ်လဲၤဖီၣ်ခံဂၤန့ၣ်, ဝဲဒီးပှၤဖိမုၢ်ဂၤဖါတံၢ်နီၤ, ဟဲအီၣ်တကိးမ့ၢ်နီၤ, ထးဝါလီၤဒီး ဖုဝါထးကမူၣ်ဒံးဧါ, ဟဲအီၣ်ဝံၣ်မံၤလီၤလၢယမုၢ်ဂၤဒဲးလီၤ, ဘၣ်ဒီးလၢပျၢၤနၤဝဲ, ဘၣ်ဝံၣ် ပှၤတိၢ်လီၤဒီးနီၣ်ဝီၤကိၢ်, ဖီလၢစုလဲၣ်မုၢ်, ဖီလၢစုဒၣ်ဟီ, ဖီလၢစုန့ၣ်ဖျ့ဒီး, မၤယၤယဖီဒၣ်လၢစုလဲၤလဲၤလီၤပှၤ မ့ၢ်တတဲဘၣ် နီၢ်ကဝီၤဒီးဖီဃဲဒီးနီၢ်တဲဘၣ်, ဖီဃဲန့ၣ်မ့ၢ်ယချီအိၣ်ဝဲဟးမး, ချီကဲဖိကါ, ဖီကဲ, ဖီသုဂိၢ်ကဲ ဝဲဒၣ်အီၣ်ဘျီဒီးမၤခိၣ်မၤနၢ်ကျၢၤလၢၤဘၣ်, ခဲကီကၠီဃ့ဖျိးဘၣ်မုၢ်ဂၤခိၣ်သၣ်ဃ့ဒီး ဒီးအဝဲဒၣ် အကျၢတံၢ်ယဲၢ်မး, ပှၤအၢလၢဘၣ်ဃ့ပှၤသးခုပြဲ, နမၤ လၢကၠီပှၢ်ဒီမ့ၢ်ဒီး, အပၢ်ညၣ်ပှ့ၤ, အပၢ်ညၣ်ပှ့ၤဧါ, အခွဲးအီၤဝဲ အခွဲးအီၤညၣ်ပှ့ၤ, ညၣ်မ့ၢ်လၢာ်ဒီး, မၤဂီၤကမူ, ကကါဒီး အဝဲဒၣ် တကဲနိဂၤညါ, မၤလၢဖးကုၢ်ကျီလၢ နီၢ်ကဲနိတဂၤန့ၣ်သ့ၣ်ညါဘၣ်, ဟဲပှ့ၤဟဲဒီးယ ကမဒုလီၢ်လီၤ, ညၣ်ကိၢ်ကဝီၤကဝီၤလံ, ယတက့ၤလီၤလၢညါ မၤယလီၤ, နဘီလၢစၢၤလီၤ ညၣ်ကိၢ်ခံဝီသၢဝီလံ, ညၣ်ကိၢ်သၢဝီ, ညၣ် အကစၢ်ဒီး အတ့လၢထီၣ်ညၣ် ယတဖးတ့ဒီးထီၣ်ညၣ်ဘၣ် ယမိၢ်န့ၣ်, အလဲၤပှ့ၤထီၣ်ညၣ် 5 ကံလိ, မၤလၢတၢ်ဂၤ တဲဝဲဒၣ်ဒီးတၢ်, မ့ၢ်ယလဲၤပှ့ၤမၤဖးတ့ တဲဝဲဒၣ်ဒီးတၢ်ဒူၣ်ဖိဒ်ယၤဘျီမၤဘၣ်ဝဲဒီးတဲဝဲဒၣ်, ပှ့ၤအီၤဒီးပှ့ၤ, ထီၣ်ထီၣ်လၢဟီၣ်မုၢ်, အိၣ်လၢန့ၣ်ဘၣ် ဘျီညါ ဘျီညါမ့ၢ်နီၤ, ဒီဒူၣ်ဝဲလၢအဃံလၢ, အတၢ်ယဲလၢတပၤလၢဧါ, မိၢ်တၢ်ဟဲက့ၤမး, တၢ်သူထံဧါ, မိၢ်တဝဲ, တၢ်ခါကဘၢဘၢ, ကဘၢကဘၢ အီၣ်ဖးဒိၣ်ကါဆီမး, မၤလီၤဆီ, ယအီၣ်ဝဲဆီခံထူၣ်တလိၣ်, ဖီဝဲညါယဲၢ်ဘိန့ၣ် ပှၤအီၣ်တၢ်တၢ်ကနံၣ်, ဖီညါ, ဆိလၢဖီဆီမ့ၢ်ဧါ, လၢယၤဂီၤ တၢ်လဲၤကၠီတကၢ် အဆိကမိၣ်လၢပကလုာ်မ့ၢ်ဧါ, ဖးကဲမ့ၢ်ဧါ, ယဖိကဲ, ယဖိကဲအိၣ်လၢ, အတဝဲမ့ၢ်လီၤ, အဆီယံၤ, မိၢ်ဂီၤန့ၣ်, ဘီဒီး, သၢနံၤသၢပှၢ်လီၤ ဖဲလၢ ပှၤကွဲးလၢတၢ် ဖိလံၤအိၣ် ဘၣ်လဲၤယဲ ဆိဒၣ်ဝဲပှၤလၢာ်ဃီ ပှၤဘၣ်ဟဲဒၣ်ကိးချံဂၤ လဲၤလဲၤဝဲတုၤဝဲလၢထံဖးဒိၣ်ထူခိၣ်ထံနၤ တဲထံဘၣ်န့ၣ် တၢ်အုၣ်န့ၣ်တၢ်သီၣ်မ့ၢ်မ့ၢ်ကဲဘီကိးမုၢ်မတၤထီၣ်လၢထံနပြဲထါ အဝဲထံဖိကီၢ်ပှၤခီန့ၣ် သူၣ်ထီၣ်ခံခးပူၤလီၤနၤ ထါတၢ်တဘၣ်ဘၣ်ဘၣ်န့ၣ် လီၤဝဲဘၣ် ခါန့ၣ်တဲထံဘၣ် လၢပျၢ်တမီၢ်ခံမီၢ်တၢ်တလီၤ ပှၤကညီယၤပှ့ၤထီၣ်ကဲကဲယၤလၢအ့ၣ်လီၤဒ်န့ၣ် ပတၢ်ကီၢ်ခံယလီၤ မ့ၢ် အ့ၣ်လီၤဆီညါဒီး ဘုတၢ်ကီၢ်ခံယလီၤ ယဲဘုတၢ်န့ၣ်နီထံဧါ မ့ၢ်လဲၣ် ကဲဒၣ်ဘုတၢ်လံလီၤ တၢ်အဝဲ တအီၣ်လၢအဘုတၢ်လံ ပှၤကဖီ ပှၤကဖီညါကွၢ်ဖဲန့ၣ် တၢ်အဝဲအိၣ်လီၤပူၤလံ မ့ၢ်ဘၣ် အဝဲတဲယဲန့ၣ် တၢ်လၢ နဖီဒၣ်အလဲၤမ့ၢ်ဘၣ်န့ၣ် အဘၣ်နီတမံၤဘၣ်, အလဲၤမ့ၢ်ဘၣ်န့ၣ် အဝဲကဲဒီးဖဲအညၣ်တလိၤလိၤဒၣ်န့ၣ် ဘၣ်ဖဲအမံတူၢ် အဝဲလီၤကျံတၢ်မုာ်တၢ်ကျါန့ၣ် ဖဲညၣ်ဖးပျံၤညါ ဝံၤဧါ မ့ၢ်ဝဲဒၣ်ဝဲ ဖါတံၢ်တဝဲ ခီန့ၣ်ဃဲဟဲဒၣ် ခါကဲန့ၣ် အီၣ်ဆီဝံၤ အီၣ်ဆီတမုာ် မ့ၢ်ဝံၤ အီၣ်တကးမ့ၢ် ဝဲယၤ ယတၢ်ယၤထီၣ်လၢကီၢ်န့ၣ် အီၣ်ပိာ်ကဲန့ၣ် မ့ၢ်တအိၣ်ဒီး ဘၣ်ပာ်လၢကိးအီၣ်ထိန့ၣ် ယကဖးကပှ့ၤကယဲၢ်ဆီန့ၣ် ယတၢ်ယမ့ၢ် ကလိာ်က့ၤလၢဘၣ်ပာ်န့ၢ်ကၠီၤပှၢ်ဒီး နဟဝံၤမုၢ်ဘၣ် နဆၣ်တၢ်ယံၤယဲၢ်မံမးဒီး ဘၣ်တီၢ်ယဲၢ်နီၤယဲၢ်ဒီး ကးကးကန့ၢ်ယၤသ့ၣ်နီၤ. ပှၤဒီပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်နီၤ, ပှၢ်ပတိၢ်လိာ်သးလၢမုၢ်ဂၢ်ဖါတံၢ် ပအီၣ်တကိးတကိးဒီး ဝံၤဒီးလံတဝီနီၤ, ပှၢ်အီၣ်မ့ၤဝံၤမံတပျၢ်နီၤ, မံကဆၢထၢၣ်မးဟဲက့ၤ ပကက့ၤကဒါနီၤ, ပှၢ်အီၣ်မ့ၤလၢ ဆီညၣ်တိၢ်နီၤ, ဆီညၣ်တိၢ် ဆီညၣ်ကသူ ဘီၣ်ဃံၣ်ပှၢ်ဝံၣ်ကိးမီၤနီၤ, အီၣ်မ့ၤတဲန့ၣ်ကီၢ်ကးပၠးနီၤ, ဝဲဒီးပစံးဘျုးဘၣ် ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ကိးဂၤဒဲး လၢကွၢ်ပတၢ်မူနီၤ, စံးဘျုးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့နီၤ, လၢထံၣ်လိာ်သးပတၢ်မူလၢသီလီၤနီၤ, တၢ်ဘျုးကိးဂၤဒဲးလီၤ, ပကက့ၤလီၤခဲခါနီၤ.